Hello, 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 hello. ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် လၢထံဂၤကီၢ်ဂၤ လၢထံဆၢကီၢ်ဆၢ လၢခူလၢဝ့ၢ် လၢစံာ်လၢပျီ လၢသ့ၣ်ခိၣ်ထံလၢဝၣ်ခိၣ်ထံ လၢအအဲၣ်ပှၤကလုာ်တုၤလီၤတီၤလီၤ သးလီထံသးလီကီၢ် သးလီပၢတၢ်ပြးတၢ်သ့ၣ်တဖၣ်န့ၣ် ထူဒိၣ်ယွၤဒိၣ် တၢ်တံတၢ်တီကစၢ် ကစၢၢ်ကစၢ်လိကစၢ် သီသံၣ်ပကစၢ်ပှၤဂီၤကစၢ် ထူဒိၣ်ကစၢ်ယွၤကဒိၣ်ကစၢ် ကအံးထွဲကွၢ်ထွဲဘၣ်သု ကဟုကယာ်ဘၣ်သု ဒီးကအိၣ်ပိာ်မၤစၢၤသုလၢတၢ်ကီတၢ်ခဲ တၢ်ဘၣ်မိၣ်ဘၣ်မး ဒီးကအံးထွဲကွၢ်ထွဲသုကလုာ်အီၣ်လုာ်အီသုတုၤလၢတၢ်လၢတၢ်ပှဲၤ သုဖိမုၣ်ကဆ့ၣ်နီၤဘၣ်လၢစီၤပၤလီၢ်မံ တထ့လီၢ်မံ စီၤပၤလီၢ်မံ ဆ့ၣ်နီၤအီၣ်ဘၣ်ဆၢထၢၣ်အီၣ်ဘၣ် လဲၤတၢ်က့ၤတၢ်ဖဲလဲၣ်တပူၤလဲၣ်ဖဲလဲၣ်တပူၤလဲၣ်န့ၣ် အီၣ်ဘၣ်အီဘၣ်လၢလၢပှဲၤပှဲၤန့ၣ် မ့ၢ်ယတၢ်သးအိၣ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်ယပှၤကလုာ်လၢအဲၣ်ထံအဲၣ်ကီၢ် သးလီပၢတၢ်ပြးတၢ် သးလီအပှၤကလုာ်သ့ၣ်တဖၣ်အဖီခိၣ် တဂၤဒီးကိးနီၢ်ဂၤဒဲးန့ၣ်တက့ၢ်. ဒီးတနံၤညါအံၤ သးအိၣ်ကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိ လၢအကွၢ်တၢ်လၢ media သ့ၣ်တဖၣ် ဒီးလၢအသးလီ အပှၤကလုာ်အိၣ်ဒီးတၢ်သဘျ့တၢ်မုာ်တၢ်ခုၣ်သ့ၣ်တဖၣ် မ်ကဟဲနုာ်ဒီးဒိကနၣ်ဘၣ် ယတၢ်ဟ့ၣ်ခီဟ့ၣ်နီၤ ဒီးယတၢ်ပဲာ်ထံနီၤဖး ဒီးယတၢ်ပိာ်တၢ်တဲခီဖျိလၢတၢ်နၢ်ဟူ တၢ်ဆဲးကျိးဆဲးကျၢတနီၤ အဃိသတးန့ၣ်ဒီး သုကနၣ်ဘၣ်အီၤ ဒီး သုကနၣ်မ့ၢ်ဘၣ်ဒီး share အီၤသ့ ကနၣ်မ့ၢ်တဘၣ်ဒီး မ့ၢ်အဲၣ်ဒိး comment ဒ်လဲၣ်ဒ်လဲၣ်န့ၣ်က့ သ့လီၤ တၢ်ကီတၢ်ခဲတအိၣ်နီတမံၤဘၣ်. အဃိသတးန့ၣ်ဒီးတနံၤညါအံၤန့ၣ် တနံၤညါန့ၣ် ယအဲၣ်ဒိးတဲဘၣ်ဃးလၢပ KNU ခိၣ်နၢ်တနီၤ တမ့ၢ်ကိးဂၤဒဲးဘၣ်. KNU ခိၣ်နၢ်န့ၣ် တနီၤကျါန့ၣ် အဲၣ်ပှၤကလုာ် အဲၣ်ဒိးပၢတၢ်ပြးတၢ် အဲၣ်ဒိး အိၣ်ဒ်ပှၤတကလုာ်အသိး ခီဖျိလၢအိၣ်ဒီးသုးမုၢ်သံၣ်ဘိ အိၣ်ဒီးထံဖိကီၢ်ဖိ အိၣ်ဒီးဟီၣ်ခိၣ်ကပံာ် ခိၣ်နၢ်တနီၤန့ၣ် ဆၢအိၣ်မူဝဲ ဒ်ပှၤတကလုာ်အသိးဒီး နာ်က့တနီၤကျါန့ၣ် တဆၢအိၣ်မူဒ်ပှၤတကလုာ်ဘၣ်. တနီၤကျါန့ၣ် အဲၣ်ဒိးမၤအီၣ် အဆၣ်လၢတနံၤဂီၢ်တသီဂီၢ် လၢတစိၤတၢ်အိၣ်မူ ဖဲအခံမ့ၢ်ကဒဲဒီးဝံၤ တလီၢ်ကီပၢတၢ်ပြးတၢ် တလီၢ်ကီ ဟီၣ်ခိၣ်ကပံာ် တလီၢ်ကီထံဖိကီၢ်ဖိအိၣ်ဝဲတနီၤ ခိၣ်နၢ်ဒ်န့ၣ်အိၣ်ဝဲတနီၤလၢမုၢ်မဆါတနံၤအံၤ အဃိသတးန့ၣ် ယသးအိၣ်တဲဘၣ်ထံဖိကီၢ်ဖိ ဒိၣ်ပၢၢ်လၢအဆံးကတၢၢ် လၢထံဆၢကီၢ်ဆၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ လၢခူလၢဝ့ၢ်မ့ၢ်ဂ့ၤ လၢသ့ၣ်ခီၣ်ထံးမ့ၢ်ဂ့ၤ လၢဝၣ်ခီၣ်ထံးမ့ၢ်ဂ့ၤ ဆၢကတီၢ်ဘၣ်လံ သုကမံဆံးယံာ်လဲၣ် သုကမံဆံးယံာ်လဲၣ် သုကအီၣ်တၢ်သးအုးအကိာ်ဆံးယံာ်လဲၣ် ဒီးသုကပျံၤတၢ်ဖုးတၢ်ဆံးယံာ်လဲၣ်. ဒီးပမ့ၢ်က့ၤကွၢ်က့ၤ ပဖုသုးရိၣ်မဲခိၣ်ကျၢၢ်ခံဖုဘီတဲလီၤ ပဒုးတၢ်တတီတတြၢ်ဘၣ်. ပမ့ၢ်မၤကၤတၢ်တတီတတြၢ်န့ၣ် ပမ့ၢ်တၢ်ဒ်သိးသိးလီၤ. ပထံၣ်ဘၣ်လၢပ KNU ခိၣ်နၢ်ခဲအံၤတနီၤ တမ့ၢ်ကိးဂၤဒဲးဘၣ်တနီၤလီၤ. မ့ၢ်ဒၣ်ပှၤစှၤဂၤလီၤ. ခဲအံၤန့ၣ် အဝဲဖီၣ်ဝဲဒၣ် KTLA ပတဲလၢ KTLA ဘၣ် ပမ့ၢ်တဲလၢ KTLA န့ၣ် ပှၤကနၣ်ဝဲန့ၣ် ပှၤနါကၢ်လွဲ ပှၤကနၣ်ဝဲဒီးပှၤနၢ် ယီၢ်ထီယီၢ်လီၤ ပကတဲလၢ အဖီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်တဖုလၢအဝဲ အတၢ်တက့ၤမၤသကိးတၢ်ဒီးဒုၣ်ဒါသုးမီၤစိရိၤဘၣ်, ဒီးအတၢ်ဒိးသန့ၤအသးလၢအထံဖိကီၢ်ဖိတဖုန့ၣ် အဝဲဖီၣ်ဝဲ အပာ်ဖီၣ်တၢ်န့ၣ် အဆိကတၢၢ်န့ၣ် အကိးဝဲဒၣ်လၢဖးခွံၤ ဒီးဖီၣ်ဝဲဝံၤလီၤန့ၣ်ဒီး သုးခိၣ်ဒးဘီနာ်က့ဒီး မၢဝဲပာ်ဖီၣ်, ဒီးဘၣ်သ့ၣ်သ့ၣ်လၢတဲဝဲကမၤသံဝဲဧါ ကမၤဆါဝဲဧါ ပသ့ၣ်ညါဘၣ်. နာ်က့န့ၣ် သုမ့ၢ်မၤသံဘၣ်ဖုးအီၤန့ၣ် သုဒုၣ်ဒၣ်က့ထုန့ၣ် သုတကံၢ်ဘၣ်ယုၢ်မဲာ်ဘၣ်. သုဖဲနာ်က့ခုန့ၣ် သုတကူးဘၣ်ဘုဘၣ်. တချုးလၢတၢ်ကပီၤဟဲတုၤဒ်န့ၣ် သုမုၢ်ကလီၤနုာ်ခဲလၢာ်လီၤ. တၢ်လၢသုမၤဒ်န့ၣ်ဒီး သုကဒိးန့ၢ်ဘၣ်ဒ်သိးသုမၤအသိးလီၤ. ဒ်သိးသုဟ့ၣ်တၢ်အသိးန့ၣ်ဒီး တၢ်ကဟ့ၣ်က့ၤသု, ဒ်သုဂာ်ဖှိၣ်တၢ်န့ၣ်ဒီး သုကဝံအဘၣ်အီၤလီၤ. အဃိသတးန့ၣ်ဒီး မ်သုတမၤတၢ်ဒ်န့ၣ်တဂ့ၤ. ဆၢကတီၢ်ခဲအံၤန့ၣ် မ့ၢ်ဆၢကတီၢ်အဂ့ၤလၢပပှၤကလုာ်ကညီဖိအဂီၢ်, လၢပပှၤကလုာ်ကဘၣ်အိၣ်ဒီးတၢ်ကၠီၣ်မဲာ်အီနါဒီးတၢ်ဃူတၢ်ဖိးတၢ်ပိာ်တၢ်ပှီၤ, မၤတနီၤမၤအံၣ်လိာ်သးနီၤအံၣ်လိာ် ဒုးလိာ်သး ဒုးလိာ်သး ကလဲၣ် ကညီဖိသ့ၣ်ဧၢ. အဝဲန့ၣ်ယအဲၣ်ဒိးတဲကန့ၣ်, ဒီးခံမံၤတမံၤ ထံဖိကီၢ်ဖိသ့ၣ်ဧၢ, ယအဲၣ်ဒိးတဲသုဆၢကတီၢ်ဘၣ်လံ ပာ်သးပှၢ်တဲ ဆွံၣ်ပိာ်ဆူၣ်လၢအကစၢ်, ဆွံၣ်မီၤဆူၣ်လၢအကစၢ်, ပိာ်လၢကစၢၢ်ခိၣ်လိကျါန့ၣ် ပတဲ ပကိးဝဲဒၣ်လၢဆွံၣ်မီၤကဲ, ဆွံၣ်မီၤကဲန့ၣ် မ့ၢ်ဖုလီၤန့ၣ် တဲအီၣ်ဘၣ်တၢ်ဖံးတၢ်ညၣ်လီၤ. နာ်က့န့ၣ် မ့ၢ်ဖုလီၤန့ၣ် အကစၢ်ဘၣ်ဖုလီၤလီၤ. အကစၢ်အိၣ်လၢဒၢး အကစၢ်လုၢ်လီၤယၢ်န့ၣ် အဆွံၣ်မီၤကဲတၢ်ဟဲက့ၤကၠီၣ်န့ၣ် အတၢ်ဟိတၢ်ဃီ ထီၣ်တံာ်တာ်သူဘၣ်. ဒ်န့ၣ်အသိး ထံဖိကီၢ်ဖိကမျၢၢ် ထံဖိကီၢ်ဖိလၢအအိၣ်လၢသုးက့ကိးဘ့ၣ်ဒဲးတၢ်လီၢ်ကိးတီၤဒဲးသ့ၣ်ဧၢ, ဆိကမိၣ်အီၤမ့ၢ်ထံ သုကမံခ့ဆံးယံာ်လဲၣ်, သုကမံခ့ဆံးယံာ်လဲၣ်. အအံၤတၢ်ပၢၢ်ဆၢ 76 နံၣ် သုဟ့ၣ်လီၤသုဖိမုၣ် သုဟ့ၣ်လီၤသုဖိခွါ တနီၤကျါကဲအီၤပှၤဘၣ်က့ဘၣ်ကွဲး တနီၤအိၣ်တက့တခီ တနီၤကျါသံတ့ၢ်လံ. ဒီးတၢ်ပၢၢ်ဆၢ 76 နံၣ်လံ သုအိၣ်ဘၣ်လၢတၢ်မုာ်တၢ်ခုၣ်လံ အထံဖိကီၢ်ဖိသ့ၣ်ဧၢ, ဆိကမိၣ်အီၤမ့ၢ်ထံအီၤ, ဆိကမိၣ်အီၤမ့ၢ်ထံ. အခဲအံၤန့ၣ် သုဟ့ၣ်လီၤလံသုဖိမုၣ်ဖိခွါလံ, သုဟ့ၣ်လီၤလံတၢ်ဘူးတၢ်လဲ, သုဟ့ၣ်လီၤတၢ်ခိတၢ်သွဲလံ, ဒီးသုဖိမုၣ်ဖိခွါဒီးကဒဲကဒဲပာ်မၢအ့ၣ်လိာ်ဒုးလိာ်ယၤလိာ်အသး, အဃိသတးန့ၣ်ဒီး ပတဲလၢဒုၣ်ဒါသုးမီၤစိရိၤတဂ့ၤဘၣ်ဒီး ပပၢၢ်ဆၢအီၤဒီး ပကဲထီၣ်က့ၤလီၤဒုၣ်ဒါသုးမီၤစိရိၤလၢ ထံဖိကီၢ်ဖိန့ၣ်နါဝဲသ့ၣ်, ထံဖိကီၢ်ဖိန့ၣ် အအိးထီၣ်က့ၤ ကီၢ်တဘူၣ်ကျၢၤလီၤက့ၤဝဲတဘူၣ်လၢဘၣ်ပျံၤဘၣ်က့ၤ ပာ်ဖှီၣ်တၢ်စုဝဲၤ ဘၣ်ပျံၤဘၣ်ဒုၣ်ဒါက့ၤ ဘၣ်ပျ့ၤဘၣ်ပှၤကလုာ်က့ၤ, သုကဲခိၣ်ကဲနၢ် သုကဲမိၢ်ကဲပၢ် သုမၤတၢ်ကန့ၣ်ဒီး မုၢ်တနံၤန့ၣ် တညီလၢသုဂီၢ်ဘၣ်, ပတအဲၣ်ဒိးတဲဘၣ်. အဃိသတးသုမၤတၢ်ဒ်အံၤအဃိသတးန့ၣ် သုထံသုကီၢ်န့ၣ် 76 နံၣ်လံန့ၣ် အိၣ်ဒၣ်တၢ်လီၢ်လီၢ် အိၣ်ဒၣ်တၢ်လီၢ်လီၢ် အတဂ့ၤထီၣ်ပံၤ နးထီၣ် နးထီၣ် နးထီၣ်, ဒီးအိၣ်ဒံးတနီၤလၢ အတဲသးအဲၣ်သးပှၤကလုာ်အလီၤဂာ်ဒ် တၢ်အုၣ်ဘၣ်ထုန့ၣ် လဲၤထီၣ်လၢထုဖုခိၣ် ပှၤအိၣ်လၢထုဖုဂီၢ်နးလံ ပှၤလဲၤထီၣ်ဒီး တယဲၢ်လၢထုဖုခိၣ်, အဃိသတးန့ၣ်ဒီး ကညီဖိဆိကမိၣ်မ့ၢ်ထံ သုဘူၣ်သုတီၢ်အံၤန့ၣ်ဒီး ဘၣ်အူယံတဲ ကညီကဘၣ်စံၣ်ညီၣ်ဘူၣ်တီၢ်တၢ်အံၤ သုလီၢ်ကီပှၤဂၤစံၣ်ညီၣ်န့ၣ် သုဘူၣ်သုတီၢ်လီၤမ့ၢ်မလဲၣ်အံၤ, ဆိကမိၣ်က့ၤအီၤမ့ၢ်ထံအီၤ ကညီဖိသ့ၣ် ထံဖိကီၢ်ဖိသ့ၣ်ဧၢ, ကွၢ်န့ၢ်တၢ်အဒိလၢကြၢးဟံးန့ၢ် တကြၢးဟံးန့ၢ်, မ့ၢ်အီၤလဲၣ်န့ၣ် အလီၤဃူလီၤပလ့ၤခဲန့ၣ် လီၤဃူလီၤပလ့ၤလၢမတၤအဃိလဲၣ်. ခီဖျိလၢအမၤတၢ်ပၢဆူၣ်ပၢစိးအထံဖိကီၢ်ဖိအဃိန့ၣ်ဒီး ထံဖိကီၢ်ဖိဂဲၤဆၢထၢၣ်က့ၤ အတၢ်ထီဒါက့ၤအီၤလီၤ အသုးမုၢ်သံၣ်ဘိလီၤဃူလီၤပှီၢ်ခဲန့ၣ် ခီဖျိထံဖိကီၢ်ဖိလီၤ. ဒ်သိးပှၤသးပှၢ်တဲဃဲးနၢၤက့ၤတၢ် ဃဲးနီၣ်ဘှဲၣ်ဘီကနၢၤက့ၤတၢ် ဘီထးလူဃဲးနီၣ်ဘှဲၣ် ယူၤထီၣ်ဆူမူလီၤလၢစီၤပၤဝ့ၢ်လူၤ, သုကဲထီၣ်ထံဖိကီၢ်ဖိဒီး သုဒွးလီၤ သုဟ့ၣ်လီၤသုဖိမုၣ်ဖိခွါဝံၤဒီး သုသးမံထွဲခံလီၤဒီး သုဘၣ်ပျံၤက့ၤ သုပာ်ဖှီၣ်တၢ်စုကဝဲၤ တဖုဖုခံဖုဖုသၢဖုဖုလွံၢ်ဖုဖုယဲၢ်ဖုဖုဃုဖုဖုနွံဖုဖုဃိးဖုဖုန့ၣ်ဘျီဒီး တနီၤကျါဟးအိၣ်လၢပှၤထံပှၤကီၢ်တဲသးလိာ်သ့လိာ်ဘၣ်သးသးဒီး သးသ့သးသိဒီး အကွၢ်လီၤပှၤကလုာ်ဘၣ်ကီဘၣ်ခဲ တၢ်ဃူတၢ်ဖိးတအိၣ်ဟီဒီး ကမၤဃူမၤဖိးတမ့ၢ် တနီၤကျါဒီး တၢ်န့ၣ်ဖုဘၣ် န့ၣ်ဖုတဘၣ် န့ၣ်ဖုဘၣ် န့ၣ်ဖုတဘၣ် န့ၣ်ဖုဘၣ် န့ၣ်ဖုတဘၣ် အဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် အလိၣ်ဒၣ်လၢအခိၣ်သ့ၣ် အလိၣ်ဒၣ်လၢအခိၣ်သ့ၣ် တၢ်လိာ်ကွဲဖိသၣ်လိာ်ကွဲသး ပှၤလိာ်ကွဲဆီဒံၣ်ကျဲ ပှၤသးပှၢ်တဲတၢ် အဃိသတးန့ၣ်ဒီး ပှၤသးပှၢ်တဲတၢ်လၢနသးပှၢ်ဘျီန့ၣ် နတဲတၢ်န့ၣ်ဘၣ်မ့ၢ်တၢ် နဟီၣ်တၢ်လၢကဘၣ်မ့ၢ်ကီလၢပျုၤလီၤ. ဟီၣ်ကီရုၢ်ရုၢ်ဒီးပှၤတဂၤမဲာ်ချံကၠီၣ်ဝဲၤကဲ ကသးဒံးကီဖုၣ်ဖုၣ် နဟီၣ်ကီဘျီ အတလီၤဟီၣ်လၢၤကီဘၣ်. အဃိသတးန့ၣ်ဒီး ဒ်န့ၣ်အသိး ကညီဖိသ့ၣ် ထံဖိကီၢ်ဖိသ့ၣ် သုကအီပီဆံးယံာ်လဲၣ် သုကငီငါဆံးယံာ်လဲၣ်. သုတဲလၢသုအဲၣ်သုပှၤကလုာ် သုအဲၣ်အီၤဒ်လဲၣ်တကလုာ်လဲၣ်. အဃိသတးန့ၣ်ဒီး ကွၢ်ထံက့ၤဆိကမိၣ်က့ၤ အအံၤန့ၣ်န့ၣ် ပက့ၤကွၢ်န့ၣ်ဒီး တၢ်လီၤဖးတဖုတဖုန့ၣ် ကမျၢၢ်ဖိန့ၣ်ထီဘိပတဲလံ အိၣ်လၢကစၢၢ်ခိၣ်လိကျါ ပဒိၣ်ထီၣ်န့ၢ်ပှၤလီၤန့ၢ် အိၣ်လၢပကသံလီၤန့ၣ် အကက့ၤလီၤခူ ကက့ၤလီၤလၢခူလၢဝ့ၢ် အကက့ၤဆါလီၤအကျီၢ် ဆါလီၤပနၢ် ဆါလီၤစံၣ် ဆါလီၤပှဲၤ ဆါလီၤတၢ်အိၣ်ဒီး အကက့ၤနုာ်လီၤလၢမ့ၢ်အီၤလဲၣ် အိၣ်လၢပယ့ပနါ လၢဝ့ၢ်တကူၣ် လၢမါတလ့ လၢပကိတအိၣ်နီတဒူၣ်နီတဂၤဘၣ် ပှၤကစၢၢ်ခိၣ်ဖိန့ၣ် အအိၣ်ဒၣ်ပာ်ဖှီၣ်တၢ်စုကဝဲၤကျါန့ၣ် ဟံးပှၤဖိမုၣ်ဟ့ပှၤဖိခွါဘျီဒီး တဲသးကဒုးန့ၢ်ထံ သးကဒုးန့ၢ်ကီၢ် သးက ဘျီန့ၣ်ဟူထီၣ်ဒီး မၤသံပှၤဖိမုၣ် မၤသံပှၤဖိခွါဘျီ အံၣ်လိာ်သးလီၤ ထီဒုၣ်ထီဒါလိာ်သး တဖုဖုအဒီးအဘၣ် ခံဖုဖုအဒီးအဘၣ် တဖုဖုအဒီးအဘၣ်ပျံၤ ခံဖုဖုအဘၣ်ပျံၤ ကညီဖိခိၣ်နၢ်ခဲလၢာ်သ့ၣ်သုဧၢ, သုမ့ၢ်ကီပှၤအဲၣ်ထံအဲၣ်ကီၢ်ဧါ, သုမ့ၢ်ကီပှၤမၤတၢ်လၢကလုာ်အဂီၢ်ဧါ, သုမၤတၢ်လၢပှၤကလုာ်အဂီၢ်ဒီး သုမၤတၢ်လၢသုဖၢဆၣ်အဂီၢ်လီၤ. ဒ်သိးလီၤ ပၢ်ဒိၣ်ဆၣ်ဂ့ၤဒိၣ်ထံသးဝံၣ်တၢ်လီၤ. တနီၤန့ၣ်ထံသဘျ့ကီၢ်သဘျ့နံၤလံ, တနီၤတၢ်မုာ်တၢ်ခုၣ်လံ, တနီၤဒီလံာ်ဒီကါ, မၤကါတခိၣ်ဂ့ၤတခိၣ်ဂ့ၤ ထံဖိကီၢ်ဖိတကဘၣ်ဝံတဖ့ၣ်ခိၣ်တၢ်လၢ အခိၣ်သၣ်ဃံ မၤတနံၤအီၣ်တနံၤ ဆိကမိၣ်တဘိၣ် နွံမၢဃိးမၢပှ့ၤက့ၤတနံၤလၢ သုကဒဲးဘးသံလၢထံဖိကီၢ်ဖိသုခိၣ်လီၤဆိနၢ်လီၤဖျါဒီး တချုးလၢသံဒီးသုကီၢ်ဧၢန့ၣ်ဒီး သုတသ့ၣ်ညါလီၤသုသးနီတဘျီဧါ ကညီဖိခိၣ်နၢ်သ့ၣ်ဧၢ. အဝဲန့ၣ်ဒီး ဆိကမိၣ်ထံ အအံၤနမ့ၢ်က့ၤကွၢ်ပဒီပုၢ်ဒီဝဲၢ်လၢကၠီၣ်တဲၣ်ပှၤနာ်က့ဒီး ဂုာ်ကျဲးစၢးလဲၤလူၤ ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် လၢကၠိလၢကီၢ်ဟးတိစၢၤမၤစၢၤ တၢ်ဘူၣ်တၢ်ဘါတက့ၢ် ဃူလိာ်ဆီၣ်လိာ်အသးလၢဆီၣ်ထွဲမၤစၢၤလဲၤလူၤ ပှၤမၤစၢၤပှၤလုၢ်အီၣ်န့ၢ်သုဖိမုၣ် ပှၤလုၢ်အီၣ်န့ၢ်သုဖိခွါ ပှၤဒုးကူန့ၢ်သုပှၤဖိမုၣ် ပှၤဒုးကူန့ၢ်သုဖိခွါဒီး သုမဲာ်ချံတအိၣ်သုနၢ်တအိၣ်ဧါ သုဂဲၤထံဂဲၤကီၢ်အံၤန့ၣ် အဃိန့ၣ်ဆိကမိၣ်အမ့ၢ်ထံ သုအဲၣ်သုပှၤကလုာ် သုအဲၣ်အီၤဒ်လဲၣ်တကလုာ်လဲၣ်. အန့ၣ်န့ၣ် ပက့ၤကွၢ်ဒီးအံၤဖီၣ်လီၤဝဲဒၣ် ပတဲတၢ်လၢဖီၣ်ဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ် ကမၤသံမၤဆါဝဲ မၤအီၤတလိၤဘၣ်. သးသုအီၣ်တအိၣ် သုအီတအိၣ် သုတၢ်ပၢၢ်ဆၢနံၣ် 70 ဘျဲၣ် 60 70 ဘျဲၣ်လီၤဒီး သုအီၣ်တအိၣ်အီတအိၣ်ဒီး တၢ်ဖှီၣ်တၢ်ယာ်ဒီး ဖီၣ်လံဘျီဒီး ဖီအီၣ်အီၣ်တကိးန့ၣ် ကိးလီၤဒီး KNU ခိၣ်နၢ် ကွၢ်လၢသုတဃူလိာ်သုသးဒီး ဒုၣ်ဒါဒီးကိးထီၣ်ဒီး မ့ၢ်အီၣ်လဲၣ်ဘျီ ဖီအီၣ်အီၣ်တကိးလီၤ ဒိလီၤဒီးတၢ်ဂီၤမူန့ၣ် ပကကွၢ်ဒီးပကဒဲန့ၢ်သုစု သုနးသံဖှီၣ်သံ သုနိၣ်တအိၣ် သုထံၣ်တအိၣ် သုဖှီၣ်သံယာ်ဂီၤဒီး သုအီၣ်လိာ်သုသးဒ်သိး မ့ၢ်အီၣ်လဲၣ်ဟးအီၣ်အခ့ဖဲအပှၤန့ၣ် ပက့ၤကွၢ်လၢတၢ်လီၤဖးဖဲ သ့အနၢ်ဖဲ 2021 ပူၤန့ၣ် နကွၢ်ခးသံအထံဖိကီၢ်ဖိ အခိၣ်သးခံတအိၣ်လၢၤဘၣ်န့ၣ် ခးဒံး လီၤရဲလံန့ၣ် ခးဒံး လီၤရဲလံန့ၣ် ခးဒံး သုတလီၤဆီလိာ်သုသးဒီး မ့ၢ်အီၣ်လဲၣ်ဘၣ် သုတၢ်မၤန့ၣ် အန့ၣ် သုးခိၣ်ဒးဘီန့ၣ် ပမ့ၢ်က့ၤကွၢ်လၢညါအပူၤကွံာ်န့ၣ် ပမ့ၢ်က့ၤကွၢ်န့ၣ် ဒုၣ်ဒါယၤဒၣ်န့ၣ် ပပုၢ်ဖိဝဲၢ်ဖိလၢအိၣ်စၢၤခိၣ်လိကျါကျါန့ၣ် အမ့ၢ်အလဲတနံၣ်တၢ်တနံၣ် မ့ၢ်ဆဲးကီးပှၤဒီး ကးကီးပှၤလၢ မ့ၢ်နကွၢ်ကီးတၢ်အိၣ်သးမၤကီးသးလဲ ပတဲကီးလၢ သုးခိၣ်ဒးဘီဒီး ကၠီအဲၣ် ကၠီကီၢ်မ့ၢ် အန့ၣ် သုးခိၣ်ဝ့မံသ့ၣ် သုးခိၣ်အဲၣ်စ့ဝါသ့ၣ် ဒီး ဒုၣ်ဒါယၤဒၣ်မၤန့ၢ်တၢ်လီၢ်တီၤတီၤဒီး ထံဖိကီၢ်ဖိအိၣ်လၢထံလီၢ်ကီၢ်လၢအကွၢ်တၢ်ဖျါဆၢဒီးသးခုဝဲ အကတၢၢ်တၢၢ်လီၤ တၢ်သးခုလၢထံဖိကီၢ်ဖိအကတၢၢ်လီၤ မၤနၢအုၣ်လီၤဂာ်ဒီး အမံၤလၢဟးဖီၣ်လိာ်အသး ဒုးလိာ်ယၤလိာ်သး ခးဒုၣ်ဒါတအါယၤဘၣ် အီၣ်ဝဲတအိၣ်လၢၤဘၣ်ဘျီဒီး အီၣ်လိာ်က့ၤအသးန့ၣ် အီၣ်လိာ်က့ၤအသးန့ၣ် ကယဲၢ်မ့ၢ်ပှၤကညီဖိအိၣ်န့ၣ် ခးသံဖီအီၣ်ခဲလၢာ်, သုဖီၣ်သံယာ်သံ သုဒုးတၢ်နံၣ် 70 ဘျဲၣ် သုအီၣ်တၢ်တအိၣ်အီတၢ်န့ၣ် အီၣ်လိာ်သုသးန့ၣ် ပှၤကညီဖိ, သုပျုၢ်သံယူၤသံ သုပျုၢ်တကတၢၢ်လၢ သုပျုၢ်ဒီးသုပျုၢ်တထီၣ်ဘး သုဆှါဒီးသုဆှါတထီၣ်ဘး, သုကဲပှၤကညီလူၤမ့ၢ်သုလီၤဂာ်ပှၤကညီက့ၤဧါ, သုတဲသုလီၤကီထံ သုလီၤကီကီၢ်မ့ၢ် သုလီၤကီကီၢ်မ့ၢ် သုလီၤကီဟီၣ်ခိၣ်လဲၣ် ဟီၣ်ခိၣ်န့ၣ် သုက့ၤဝံအီၤတဂၤတဘှဲလၢ် ကွၢ်လၢမၤနၢၤပျီန့ၣ်, မၤနၢၤပျီတၢ်သွၣ်ခိၣ်ပှၤလဲၤဒိဝဲန့ၣ် နတထံၣ်ဘၣ်. သုကဒဲဘၣ်သံဂ့ၤပှၤလၢအသံလၢထံလၢကီၢ်ဂီၤလၢတၢ်မၤန့ၢ် ဟ့ၣ်လီၤသးလၢကစၢၢ်ခိၣ်လိကျါန့ၣ် တနံၣ်နံၣ်တနံၣ်နံၣ်န့ၣ် သံတစှၤဘၣ်. နမ့ၢ်ဆိကမိၣ်ထံထံန့ၣ် ပှၤဖိမုၣ်လၢာ်ဂီၤ ပှၤဖိခွါလၢာ်ဂီၤလံဒီး သုတဆိကမိၣ်ဒီး သုတဃူလိာ်ဖိးလိာ်လၢၤနီတဘျီ သုအိၣ်ဒီးထဲသုအဲၣ်ဒိးမၤအီၣ်သုဟဲဖၢဆၣ်ဒီး သုထီဒုၣ်ထီဒါ မၤတၢ်မူၤတၢ်ဘှီးဘျီ ပျုၢ်ထီၣ်ယူၤထီၣ်ဘျီဒီး တၢ်န့ၣ်ဒုၣ်ဒါမၤဝဲဒၣ် ထံရူၢ်ကီၢ်သဲးတကွဲးညါအံၤဒၣ် လၢသုကျဲကကတၢၢ်အဂီၢ်ဒီး သုတဆိကမိၣ်နီတဘျီလၢၤ. သုဒုၣ်သုဒါဟီ သုမၤတကိးလီၤသ့ဒီး ကညီဖိကဒဲဒဲ သုမၤတကိးတ့သ့မ့ၢ် သုမ့ၢ်ကီးပှၤဂဲၤထံဂဲၤကီၢ်ဧါ. အဃိသတးန့ၣ် ပဝဲပမ့ၢ်ကမျၢၢ်လီၤ ပတဲပူၤပူၤလီၤ. တၢ်သံန့ၣ် ပှၤသံလၢတၢ်မ့ၢ်တၢ်တီအိၣ်ဒီဒူၣ်ဒီထၢ, ပှၤသံလၢဒုၣ်တၢ်ယၤတၢ်ဒ်သိး ကဘီတူာ်တၢ်ဒုးမ့ၢ်ဂ့ၤ, နီၢ်သးကွ့တၢ်ဒုးမ့ၢ်ဂ့ၤ, ဆီၣ်လဲၤထၣ်, မဲခါထၣ်, မဲနုာ်ထၣ်, တဃီၤထၣ်, သံမုၢ်ထၣ်, ပှၤသ့ၣ်တဖၣ်န့ၣ် ပှၤဂ့ၤပှၤဝါ ပှၤဖိမုၣ်ဂ့ၤဖိခွါဝါ ဘၣ်ပာ်တ့ၢ်ဖိပာ်တ့ၢ်မါ ပာ်တ့ၢ်ပုၢ်ပာ်တ့ၢ်ဝဲၢ် သံလၢတၢ်မ့ၢ်တၢ်တီလီၤဘၣ်တဂၤန့ၣ်, အသံဝဲအမဲာ်ဘံဒီး ပဝဲဒၣ်လိၣ်ဝဲလဲၣ် လၢတၢ်မ့ၢ်တၢ်တီပတဲ ပမ့ၢ်သံပမဲာ်ဘံယံၤလီၤ ဘၣ်နီတမံၤဘၣ်. တၢ်မ့ၢ်တၢ်တီဘၣ်တဲဒူဒူလီၤ. အဃိသတးယအဲၣ်ဒိးတဲက့ၤလၢထံဖိကီၢ်ဖိန့ၣ် ပခိၣ်ပနၢ်မၤတၢ်ခဲအံၤန့ၣ် ကနၣ်ကွၢ်မ့ၢ် အကမၤန့ၢ်သုထံသုကီၢ်ဧါမ့ၢ် အဒုးတၢ်ယၤန့ၣ် အကဒုးတၢ်ယၤဒီးလၢ အကန့ၢ်ထံန့ၢ်ကီၢ်ဒုးတၢ်လၢ ဒုးအီၣ်ဒုးအီလၢ်ဒီး တမ့ၢ်လၢအကဒုးတၢ်လၢ အကပၢတၢ်ပြးတၢ်လၢအပှၤကလုာ်ဒီကလုာ်ကန့ၢ်တၢ်မုာ်တၢ်ခုၣ်တၢ်သဘျ့တမ့ၢ်ဘၣ်. ဒုးတၢ်လၢတၢ်အဲၣ်လီၤသးတၢ်ဝၤတၢ်လၢဟဲဖၢပူၤဒီး ပှၤမ့ၢ်လဲၤမၤဘူးအီၤဒီး အဲၣ်ဒိးမၤသံအဲၣ်ဒိးမၤဆါဝဲလီၤ. ပမ့ၢ်က့ၤကွၢ် DKBA လီၤဖး လီၤဖးလၢ DKBA, DKBA လၢပယံၤအဲၣ် က့ၤဘှီတကိးဒီးဒုၣ်ဒါဒီး ပှၤမၤတကိးတၢ်ဒီးသ့ဒီး မၤတကိးမူယံာ်ဆ့ဝါ မၤတကိးတၢ်မူၤတၢ်ဘှီးမၤသ့ဒီး ပှၤလၢအတပဲသးလၢဒုၣ်ဒါဒီး ပှၤမၤတကိးတၢ်ဒီးတ့သ့ဘျီ အမ့ၢ်က့ၤပှၤကညီလၢအမၤနၢ်ထံမၤနၢ်ကီၢ်က့ၤဧါ. အဃိသတးန့ၣ်ဒီး ပနၢ်ဟူလၢသုဖီၣ်န့ၢ်အဂၤ 10 20 န့ၣ် ဖီအီၣ်န့ၣ် ဖီအီၣ်ဘျီဒိသံအီၤ, ဖီအီၣ်ဘျီန့ၣ် လါလီၤလၢ media န့ၣ် အတဲအီၤတဲပှၤထံကျဲကီၢ်ချၢ အအံၤပဖီၣ်န့ၢ်လံ သုကီၢ်သူလ့ၤသုးမုၢ်ဒိၣ်လံ ပဝဲ KNU ပကအီၣ်တကိးလီၤ. ပအီၣ်တအိၣ်အီတအိၣ် ပတၢ်ပၢၢ်ဆၢနံၣ် 76 နံၣ်လံ ပအီၣ်တၢ်တအိၣ် ပဘၣ်အီၣ်ပှၤကညီဖိလီၤ. ဒီးသုမံၤကဒိၣ်သၣ်ကဒိၣ်ဝဲန့ၣ် ကဲအီၣ်ပှၤကညီဒီး ပလီၢ်ကီကီလၢသုအိၣ်ဃူအိၣ်ဖိးဒီး သုဖီၣ်တၢ်စုကဝဲၤခံဖုဂ့ၤသၢဖုဂ့ၤဒီး တၢ်ထံကီၢ်တဘ့ၣ်လၢတၢ်လဲၤထီၣ်လဲၤထီအိၣ်ဒၣ် သုးမုၢ်ဒီးအဝဲမျိုးမျိုးဒီး အိၣ်ဒီးထံသုးကလံၤသုးလၢခိသုး အိၣ်ကလုာ်ကလုာ်ဒီး အဃိသတးန့ၣ်ဒီး သုတဆိကမိၣ်ဒီး သုကွၢ်သုးခိၣ်ကျၢၢ်နၢၤဒါဂၤန့ၣ် သုအဲၣ်ဒိးအီၣ်သံသိအီၤ သုအဲၣ်ဒိးမၤအီၤ သုပာ်လၢပှၤအၢပှၤသီ ပှၤမိၢ်ပှၤပၢ်မၤတၢ်ပၢၢ်ဆၢ မၤမၤမၤတုၤဒၣ်လၢအမိၢ်တဂၤ ပှၤကဟူးလီၤလီၤမး သုတအဲၣ်ဒိး သုတလီၤဆီဒီး သုးမီၤစိရိၤဒီး ကီၢ်ခိၣ်ဘၣ်အူကၠံ အလီၢ်လုၢ်ပျၢ်တထါမး တအဲၣ်ဒိးခူၣ်လီၤဝဲလဲၤတၢၢ်လီၤလၢပီၣ်လဲၣ်ပူၤဒီး သုဝဲဒၣ်က့သုမၤတၢ်ဒၣ်တလီၤဆီဒီးသုးမီၤစိရိၤဒီး သုတဲလၢသုအဲၣ်သုပှၤကလုာ် ထံဖိကီၢ်ဖိသ့ၣ်ဧၢ တၢ်ဆၢကတီၢ်ဘၣ်လံ ဝံတဘိၣ်မူတဲလီၤ ဃဲၤကနၢၤက့ၤတၢ်လၢခံဃဲၤနီၣ်ဘှဲၣ်ဘီကနၢၤက့ၤလၢခံဘီထးလူလီၤ သုမ့ၢ်တကၠီၣ်မဲာ်အီနါဒီးပျံၤဒီးယုၢ်တၢ်န့ၣ် ပျံၤဒီးပယီၤဖဲန့ၣ် ပျံၤဒီးသုပှၤကလုာ်ခိၣ်နၢ်လၢအဖီၣ်တၢ်စုကဝဲၤဖဲန့ၣ်န့ၣ် ပျံၤအီၤ တနံၤနံၤဒီးသုကအိၣ်မူဒံး အလီၢ်လီၢ်ခံနံၤနံၤဒီးအလီၢ်လီၢ်လီၤ. တနံၤနံၤသုဘၣ်တူၢ်လီၤ ခံနံၤနံၤသုဘၣ်တူၢ်လီၤ. အဃိသတးန့ၣ် နမ့ၢ်က့ၤကွၢ်ခဲအံၤန့ၣ် အဆၢကတီၢ်တအိၣ်လၢၤဘၣ်. ပဝဲကညီဖိန့ၣ် အဆၢကတီၢ်ဘၣ်လၢပဘၣ်ဃူဘၣ်ဖိးလီၤ. လီၤဖးလွံၢ်ဖုဂ့ၤ ယဲၢ်ဖုဂ့ၤန့ၣ် လီၤဖးလၢတၢ်ကူၣ်သ့ လီၤဖးလၢတၢ်အဲၣ်တၢ်ကွံ လီၤဖးလၢတၢ်ဒိသူၣ်ဒိသးလိာ်သး, ပတလီကီလၢသုဒုးလိာ်ယၤလိာ်သုသး, သုကဖီၣ်လိာ်သးကၢလိာ်သးဘၣ်. နာ်က့ဒီးတၢ်လၢသုမၤန့ၣ် မုၢ်တနံၤန့ၣ် သုဒွးဘၣ်လီၤ. ဒ်သိးယတဲမုၢ်ကလီၤ သုဒူၣ်ထုနာ်က့ သုတအီၣ်ဘၣ်ယုၢ်ဘၣ်. သုမၤဝဲနာ်က့ သုတကူးဘၣ်ဘုဘၣ်. သုထူစံာ်နာ်က့န့ၣ် သုတကွၢ်ဘၣ်ပျီဘၣ် လီၤတံၢ်လီၤဝဲန့ၣ် လီၤတံၢ်ချါလီၤ. အန့ၣ်မ့ၢ်အီၤလဲၣ် အတၢ်ရဲၣ်တၢ်ကျဲၤလၢသုဖီခိၣ်လီၤတံၢ်လီၤ. အဆၢကတီၢ်ဘၣ်လံ. သုဆိကမိၣ်ကီးပှၤလၢခံကၠိ ပှၤလၢအဟ့ၣ်လီၤတ့ၢ်အသးပှၤနံၣ် 76 နံၣ်န့ၣ် ပှၤဘၣ်သံဘၣ်ပှၢ်ထဲလဲၣ် ထံဖိကီၢ်ဖိမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဟီၣ်ခိၣ်ကပံာ်တၢ်လီၢ်တၢ်ကျဲမ့ၢ်ဂ့ၤ အိၣ်လီၤဃီအိၣ်လီၤသရူးဝ့ၢ် ဒီဒူၣ်ဒီထၢလံ. သုကဲမိၢ်ကဲပၢ်ဒီး သုထံၣ်လီၤလၢပဒုးတၢ်, အအံၤပဒုးတၢ်မး အံၤထံကပျၢၤမး အန့ၣ်တၢ်န့ၣ်ဂၤမး, အံၤအန့ၣ်မး အန့ၣ်မး KTLA ဒုးတၢ်ဖဲလဲၣ်. တၢ်လၢသုဒုးတၢ်ဒီး သုတၢ်ပၢၢ်ဆၢအိၣ် 76 နံၣ်လံဒီး KTLA ဂဲၤထီၣ်မူဂီၤမဟါဒီး သုအကမၤတၢ်ထဲသိးသုဒီး သုမ့မ့ၢ်ပှၤလၢအဂံၢ်ဆူၣ်ဘါဆူၣ်ဒီး သုဘၣ်မူဆၢဒီးပှၤလၢအဂံၢ်စၢ်ဘါစၢ်ဟီဒီး တမ့ၢ်ဒီး တၢ်န့ၣ်တမ့ၢ်သုမၤန့ၢ်ထံမၤန့ၢ်ကီၢ်ဒီး ခီကွၢ်သု သုမ့ၢ်မၤကၢ်န့ၣ် သုမဲာ်ညါနံၣ် 7000 ဒံး, 7000 7000 န့ၣ် အဘျီ 7000 ဒံး. ယတဲနၤတၢ်ဝါခိၣ်ကျါန့ၣ် အလဲၤပူၤလဲၤကၠီန့ၣ် တဒိးန့ၢ်ထံသဘျ့ကီၢ်သဘျ့နီတစဲးဘၣ်. သုတၢ်အိၣ်မၤဝဲန့ၣ် တမ့ၢ်လၢပဟီသုဘၣ်. အဝဲန့ၣ်လီၤတံၢ်ချါလီၤ. အဃိသတးလၢဝဲပတဲပျီပျီလီၤ, ပတပျံၤဘၣ်, တၢ်မ့ၢ်တၢ်တီန့ၣ် ပပျံၤဘၣ်. တၢ်လၢပတဲတၢ်ခဲလၢာ်ခဲဆ့န့ၣ် ပလီကီပပှၤကလုာ် ပလီကီန့ၢ်ပှၤထံ ပှၤကလုာ်ထံကီၢ်, ပဟဲအိၣ်ဖဲန့ၣ် ပကဲထီၣ်ပှၤထံဖိကီၢ်ဖိလံ. ပမ့ၢ်တတဲနာ်က့ သ့မး ပမ့ၢ်ပှၤဘၣ်ဃးဘၣ်ထွဲ ပအိၣ်ဖျဲၣ်ဘၣ်လၢထံကီၢ်ဘ့ၣ်န့ၣ်အပူၤဒီး ပမ့ၢ်ပှၤဘၣ်ဃးဘၣ်ထွဲဒီး ပပှၤကလုာ်တၢ်တူၢ်ဘၣ်ဒီး ကဲပတၢ်တူၢ်ဘၣ်အဃိန့ၣ် ပတဲလီၤ. အဃိန့ၣ် ဒ်သိးပဖုသရိာ်မဲခိၣ်ကျၢၢ်ခံဖုဘီဒဲးလီၤ, ပအီၣ်လူၢ်ပဘၣ်ဃဲၤလူၢ်မုၢ် ပအီၣ်ဒံပဘၣ်ဃဲၤဒံမုၢ်လီၤ. ပလီၢ်လၢပှၤထံဒီးပဘၣ်တဲပှၤအဂ့ၢ်လီၤ. အဃိသတးန့ၣ် ပဘၣ်တဲလီၤ, ပတတဲသ့ဘၣ်. အဃိဝဲပအဲၣ်ဒိးတဲလီၤထံဖိကီၢ်ဖိဆၢကတီၢ်ဘၣ်လံ, သုခိၣ်သုနၢ်မၤတၢ်, သုခိၣ်သုနၢ်ဒ်တမ့ၢ်ဘၣ်တနီၤလီၤ. ခိၣ်နၢ်မၤတၢ်ယၤဘၣ်တဘၣ်, နာ်က့ဒီးထံဖိကီၢ်ဖိလၢထံချၢကီၢ်ချၢနာ်က့န့ၣ် ဒီးကၠီၣ်သုမဲာ်အီၣ်သုနါ, ခိၣ်နၢ်လၢဟးသံယိသု, ပှၤတနီၤနီၤလၢဟးသံယိတၢ်လၢအမၤလီၤဖးတၢ်လၢထံချၢကီၢ်ချၢန့ၣ်အိၣ်တနီၤ, နာ်က့ဒီးသုမ့ၢ်ကနၣ်အီၤဒီးကွၢ်လၢသုကစၢ်လီၤ. အဃိသတးန့ၣ် ပဝဲဒၣ် တၢ်တခါလၢပကအီၣ်ဘျီဒီး ပဘၣ်ကၠီၣ်ထံအီၤပသးပှၢ်ဒီးထွံၣ်န့ၣ် တချုးလၢဝံန့ၣ် ဆှၣ်ကွၢ်လီၤနွံဝီဘၣ်ဒီးဝံလီၤလီၤ. ကဝံလီၤဘၣ်လၢတမ့ၢ်တဲာ်ဆါကျါ ကဝံလီၤဘၣ်လၢတၢ်ဃံၢ်ပူၤကျါဒီး တမ့ၢ်တၢ်ညီဘၣ်. အဃိသတးန့ၣ်ဒီး တၢ်လၢပတဲတၢ်န့ၣ်မ့ၢ်လၢပအဲၣ်ပပှၤကလုာ်နီၢ်ကီၢ်လီၤ. ပမၤစၢၤပပှၤကလုာ်မ့ၢ်သ့ ပအဲၣ်ဒိးမၤစၢၤလဲၤကူၣ်လီၤ. ဘၣ်ဆၣ်ပမၤစၢၤတသ့ဘၣ် အပူၤကွံာ်န့ၣ် သုးခိၣ်ဒးဘီန့ၣ် ပတဲလံ တမ့ၢ်လၢ မ့တမ့ၢ်နာ်က့ တၢ်လၢတၢ်ပှဲၤလၢအဂီၢ်နာ်က့န့ၣ် လၢနီၢ်အဲၣ်မူအိၣ်ဒ်န့ၣ် ပမၤစၢၤဘၣ်တဘျုးကလးယ့ၣ်, ဒီး ပဒွးလၢမ့ၢ်ခိၣ်နၢ်တဂၤလၢ သူၣ်ဒူသးဒူလၢအပှၤကလုာ်အဂီၢ်လၢဒုးတၢ်ယၤတၢ်ဒီး ပဟ့ၣ်ဂံၢ်ဘါအီၤအကတၢၢ်ကတၢၢ်ဒီး က့ၤမၤကဒါက့ၤလၢအပှၤကလုာ်, ဒီးအဝဲန့ၣ်ဒီး မုၢ်တနံၤဒ် နကမၤန့ၢ်ထံမၤန့ၢ်ကီၢ်လၢနစိၤဒ်မုၢ်လၢ်တဂ့ၤ, တညီနီတစဲးဘၣ်. ဖုဘိၣ်မၠးကမၤန့ၢ်ထံကီၢ်လၢအဂီၢ် အစိၤ, ကမၤန့ၢ်ထံကီၢ်လၢအစိၤ, ဖုဘိၣ်မၠးသးပှၢ်သံလံ, ကဒၢလံ. အအံၤန့ၣ် သုမ့ၢ်မၤလီၤကၢ်န့ၣ် သုခံကဒၢတဒူၣ်ဝံၤတဒူၣ်တဖုအံၤတဖုန့ၣ်ဒီး တနံၤနံၤအလီၢ်လီၢ် ခံနံၤနံၤအလီၢ်လီၢ်, မ့ၢ်အီၤလဲၣ်ကဟ့ၣ်သုထံကီၢ်န့ၣ် မုၢ်လၢ်နီတစဲးတဂ့ၤ. မၤလၢာ်သုတၢ်ဆၢကတီၢ်, မၤလၢာ်သုစိၤ မၤလၢာ်သုလီၤ လီၤလၢဖိစိၤဒီးဘၣ်ဒုး လီၤလၢလံၤစိၤအဘၣ်ဒုး လီၤလၢလါစိၤအဘၣ်ဒုး, လီၤလၢလံၤစိၤအဘၣ်အီၣ်ဖှီၣ်အီၣ်ယာ် လီၤလၢလါစိၤအဘၣ်အီၣ်ဖှီၣ်အီၣ်ယာ်လီၤ သုတၢ်မၤအံၤန့ၣ်, ပှၤတနီၤနီၤဒီး အိၣ်ဒံးတနီၤလၢတဲဝဲသးအဲၣ်သးပှၤကလုာ် တလီကီတၢ်ဃူတၢ်ဖိးဘၣ်, တၢ်ဖုၣ်ထံၣ်ဖုၣ်ထီကအဲၣ်ဒိးမၤဃူမၤဖိးတမၤဃူမၤဖိးတၢ်ဘၣ်. လံာ်စီဆှံတဲလီၤ ပှၤလၢအမၤဃူမၤဖိးတၢ်မ့ၢ်ပှၤလၢဘၣ်ဆိၣ်ဂ့ၤ, အတလီကီဘၣ်ဆိၣ်ဂ့ၤနီတဂၤဒီး ပှၤကညီဖိအံၤ လီကီထဲဘၣ်ဆိၣ်အၢ, လီကီထဲဘၣ်ကဲပှၤကုၢ်, မၤကလဲၣ်ကညီဖိ, လီကီထဲကဲပှၤကုၢ်လီၤ. အဃိသတးန့ၣ် ပဝဲဒၣ် ပတဲလီၤလိၤလိၤလီၤ. တၢ်လၢပတဲခဲအံၤန့ၣ် ပလီကီပထံပကီၢ်နီၢ်ကီၢ်လီၤ. ပလီကီလၢပပှၤကလုာ်အံၤ အိၣ်ဒီးသုးမုၢ်သံၣ်ဘိအိၣ်, ထံကီၢ်အိၣ်, ခိၣ်နၢ်အိၣ်, သုးမုၢ်သံၣ်ဘိအိၣ်, ထံဖိကီၢ်ဖိအိၣ်, ဟီၣ်ခိၣ်ကပံာ်အိၣ်, ထံနၢ်ထံကျိအိၣ်, လံာ်လဲၢ်အိၣ်, တၢ်ကွဲးအိၣ်, တၢ်စံၣ်စိၤတဲစိၤအိၣ်, ထံကီၢ်နီၣ်တယၢ်အိၣ်, ထံကီၢ်တၢ်သူၣ်ဝံၣ်သးဆၢအိၣ်, ပလီကီ ပပှၤကလုာ် မ့ၢ်ကလုာ်တဒူၣ်လၢကဘၣ်အိၣ်ဒီးတၢ်ခွဲးတၢ်ယာ်အိၣ်ဒီးထံဒီးကီၢ်တၢ်ပၢတၢ်ပြးဒၣ်ဝဲ ကၢ်ပဒိၣ်ပှၢ်ဒၣ်ဝဲလီၤ. ပတလီကီလၢဃါဃုာ်အသွံၣ်ဒီး သုးမီၤစိရိၤဘၣ်, ဒုးသုးမီၤစိရိၤ က့ၤမၤသကိးသုးမီၤစိရိၤ, ထံဖိကီၢ်ဖိတဲတကနၣ်တမုာ်, ဘျီဒီးပူထီၣ်လီထီၣ်လိာ်သး ဖီၣ်တၢ်စုကဝဲၤဒဲဒဲ ထံဖိကီၢ်ဖိဘၣ်ပျံၤအကိးကပၤဒဲး, လဲၤလၢ DKBA ဘၣ်ပျံၤ, လဲၤလၢ PC ဘၣ်လဲၤပျံၤ, လဲၤလၢ BGF ဘၣ်ပျံၤ, လဲၤလၢ KNLA ဘၣ်ပျံၤ, လဲၤ KNDO ဘၣ်ပျံၤ, လဲၤလၢ အန့ၣ် KTLA နဘၣ်ပျံၤ နဘၣ်ပျံၤကိးဖုန့ၣ် နတဲလၢနဖုန့ၣ်ဖုနၤတမုာ် နတဲလၢနဖုန့ၣ်ဖုနမုာ် တၢ်ခဲလၢာ်န့ၣ် လိၣ်လၢအခိၣ်သ့ၣ် လိၣ်လၢပှၤဂဲၤထံဂဲၤကီၢ်ခိၣ်သ့ၣ် ကိးလီၤသးလၢ ခိၣ်နၢ်ကိးလီၤသးလၢ ပဒိၣ်ပပှၢ်ကျါန့ၣ် အဃိသတးန့ၣ်ဒီး သုကဒဲးဘးလၢသုထံဖိကီၢ်ဖိ သုမ့ၢ်ဒဲးဘးတထံၣ်ဒ်န့ၣ် ယတဲနၤ လၢရၤဒီး တတုၤလီၤမူခိၣ်ဒီးတတုၤလီၤဘျီန့ၣ် ဒ်သိးလၢပယီၤတၢ်ကတိၤလၢ အဝဲန့ၣ် ကိးမယီၤယံာ်မယီၤလီၤ လီၤလၢထံတတုၤလီၤ ထီၣ်လၢခိတတုၤလီၤ ပလဲၤလဲၤ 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 တၢ်မၤစၢၤလီၤ. အဃိသတးန့ၣ်ဒီး ယမ့ၢ်က့ၤကွၢ်လီၤတၢ်န့ၣ် ယပှံၤထီၣ်တၢ်ဘျီဃီလီၤ. ပကဲပှၤကညီဒီး လၢဒီး မ့ၢ်က့ၤကွၢ်ဒီး ထံကီၢ်ဒီးပတဲထီဘိလံဒီး ထံဖိကီၢ်ဖိဒီးမၤလံ ဟ့ၣ်လီၤဖိမုၣ်ဖိခွါဟ့ၣ်လီၤလံ, ဘါထုကဖၣ်ဒီးဘါထုကဖၣ်လံ, စံၣ်တဲၤတဲလီၤဒီးစံၣ်တဲၤတဲလီၤလံ, ဟ့ၣ်တၢ်ဒိတၢ်တဲာ်လၢတၢ်သူၣ်ဝံၣ်သးဆၢဒီးဟ့ၣ်လံ, လၢတၢ်ကဲခိၣ်ကဲနၢ်န့ၣ် ထံဖိကီၢ်ဖိရၤလီၤတၢ်အမျိုးလၢာ်လံ, တုၤဒၣ်လဲာ်လၢတၢ်အီၣ်တၢ်အီကျါန့ၣ် ဒုးသ့ၣ်ညါထီၣ်ဝဲလံ, တ့ထီၣ်ဝဲဒၣ်ဖံ coffee လၢ တၢခွံလံၤခွံ ပပှၤကလုာ်တၢ်တူၢ်ဘၣ်ကီဘၣ်အခီၣ်ထံးခီၣ်ဘိ, တၢ်ဂဲၤလိာ်အခီၣ်ထံးခီၣ်ဘိ, အီၣ်ယူၤတံၤလံန့ၣ် တသ့ၣ်ညါဒံးတၢ်အမိၢ်လံၤမိၢ်ပှၢ် တသ့ၣ်ညါတၢ်ခီၣ်ထံးခီၣ်လၢ်ဘၣ်. အဃိသတးန့ၣ်ဒီး နသးမၤဒ်လဲၣ် ခိၣ်နၢ်သ့ၣ်, သုးမုၢ်သံၣ်ဘိသ့ၣ် တနီၤကျါ, တကိးဂၤဒဲးဘၣ်. အဃိသတးန့ၣ်ဒီး အဃိသတးန့ၣ် ပအဲၣ်ဒိးတဲလၢ ဆၢကတီၢ်ဘၣ်လံ, ဃူလိာ်ဖိးလိာ်က့ၤသး, မၤသံမၤဝီလိာ်လၢသးတဂ့ၤ, တမ့ၢ်တၢ်ဂ့ၤလၢပပှၤကလုာ်ကညီဖိအဂီၢ်ဘၣ်. သုမ့ၢ်မၤလီၤကါအံၤန့ၣ် သုကမၤလၢထီၣ်ပှဲၤထီၣ်ပှၤသးပှၢ်တၢ်စံၣ်စိၤတဲစိၤလီၤ. သုစံၣ်လၢကဲလၢဝၣ်ကဲန့ၣ် ဖီကွၢ်သုဒုးဘၣ်ပျၢ်လဲၣ်. ကျိာ်ဝါတဒုမ့ၢ်မၤထီၣ်တၢ်ဘျီန့ၣ် မုၢ်တနံၤသုကသ့ၣ်ညါဘၣ်လီၤ. အဃိသတးန့ၣ် တယိၤကဖံစၢ်ကါအံၤ ကယဲၢ်အီၤ ပမၤလၢရှမ်းမျက်စိပြဲလီၤ အဝဲန့ၣ်န့ၣ်, အဝဲန့ၣ် လၢခံတၢၢ်ဒီးကီၢ်လၤဝါဘၣ်လီၤလီၤ. အဃိသတးန့ၣ် ကညီဖိသ့ၣ် ပာ်သူၣ်ပာ်သးက့ၤ ဆိကမိၣ်သကိးက့ၤ, သုကဒဲးဘးသံလၢသုထံဖိကီၢ်ဖိ ကဒဲးဘးသံလၢပှၤမုၣ်မဲပိာ်ဃဲ, ပှၤနီၢ်ဖှီၣ်နီၢ်ယာ် သုဟံးပှၤဖိမုၣ် သုဟံးပှၤဖိခွါ သုတဲသုကမၤနံၣ်ထံမၤနံၣ်ကီၢ်, အကတၢၢ်တၢၢ်သုအ့ၣ်လိာ်ကၠီလိာ်သုသး, သုမၢပှၤထံဖိကီၢ်ဖိအဖိမုၣ်ဖိခွါအ့ၣ်လိာ်သး ဒုးလိာ်ယၤလိာ်သး, ယတဲသု KTLA ကီၢ်သူလ့ၤသုးမုၢ်ဒိၣ်လၢပှၤဖီၣ်သုခ့သုပှၤကျါန့ၣ် ယဟ့ၣ်ကူၣ်သုတခါ, အဝဲန့ၣ်တၢ်မ့ၢ်တၢ်တီလၢပလဲၤခီဖျိတ့ၢ်အီၤလီၤ. တမ့ၢ်တၢ်ကမၣ်နီတကဲဘၣ်. ပှၤလၢအပာ်ဖီၣ်သုဝၤ ပာ်ဖီၣ်သုဖိလၢသုမိၢ်သုပၢ်မ့ၢ်အိၣ်ဒံးသ့ၣ်တဖၣ်န့ၣ်, ဒွဲၣ်ဃီန့ၣ်, ဒွဲၣ်ဃီန့ၣ်, မၤနံၣ်ဃီဘီန့ၣ်, ဒွဲၣ်အီၤလၢတနၤတီၢ်ပူၤန့ၣ် တဘၣ်မံနီတဖျၢၣ်ဘၣ်. တဘၣ်ဟီအၢဟီအီသီတဂ့ၤ, ပှၤလၢအဖီၣ်နဖိနဝၤတဂၤန့ၣ် တဘၣ်ဟီအၢအီ, ဆိၣ်အီၤထုအီၤတဂ့ၤ, ဟီအီၤလၢအဂ့ၤ ဟီအီၤလၢအဝါ, ဒီနၤန့ၣ် တဘၣ်မံနီတတူာ်ဘၣ်, ဒွဲၣ်ဃီဝါန့ၣ် တဘၣ်လီၤပံာ်ဘၣ်, ဃီဘီန့ၣ် တဘၣ်လီၤပံာ်ဘၣ်, ပတဲဃီဝါတမ့ၢ်အဃီဘီ, ဒွဲၣ်ဘျီန့ၣ်ဟီန့ၣ် ဟီလၢအဂ့ၤ ဟီလၢအဝါလီၤ, တဘၣ်ဆိၣ်အီၤထုအီၤဘၣ်. တနၤမုၢ်တီၢ်ဝဲ, ဖဲနဒွဲၣ်ဃီန့ၣ် ဃီတဘၣ်လီၤပံာ်ဘၣ် ဒီးနကစၢ်နၤအံၤတဘၣ်မံဘၣ်, တုၤလၢမုၢ်ဝါထးန့ၣ်, အဝဲန့ၣ်တၢ်မ့ၢ်တၢ် ပှၤလၢအဖီၣ်တၢ် ပှၤလၢအမၤတၢ်သ့ၣ်တဖၣ်န့ၣ်ဒီး, တချုးလၢ တၢ်ဟံးက့ၤနသးသမူဘၣ်န့ၣ် တၢ်ကမၤဟးဂီၤလၢနမဲာ်ချံပူၤလီၤ, အမ့ၢ်တပီၢ်ယၢ်လီၤသးဘၣ်န့ၣ်, အဝဲန့ၣ်ယဟ့ၣ်ကူၣ်သုတခါလီၤ, အန့ၣ်တၢ်မ့ၢ်တၢ်တီကျဲလီၤ. ဒွဲၣ်လီၤဃီန့ၣ်, လဲၤဟံးန့ၢ်ဃီဘီ, လံာ်လူၤဃာ်အီၤကနါ, န့ၣ်ဘျီန့ၣ်ဒီး, နမ့ၢ်သ့ၣ်ညါပှၤလၢအဖီၣ်နခ့နပှၤ နဖိနဝၤ နပုၢ်နဝဲၢ် နဆွေနမျိုးန့ၣ်ဒီး, ပှၤဖီၣ်နမတၤလဲၣ် နမ့ၢ်သ့ၣ်ညါအမံၤအသၣ်န့ၣ်ဒီး, ဒွဲၣ်န့ၢ်အဃီန့ၣ်, ဒီနၤန့ၣ် တဘၣ်မံနီတတိာ်ဘၣ်, ဒီးဃီဝါန့ၣ် ဃီလၢနဒွဲၣ်န့ၣ် တဘၣ်လီၤပံာ်ဘၣ်, ဒီးတဘၣ်ဆိၣ်အီၤထုအီၤဘၣ်, ဒီးလၢပာ်လီၤန့ၢ်အီၤမ့ၤတလီခီ, ပာ်လီၤန့ၢ်အီၤဒီးတၢ်တိာ်တကဲး, ပှၤလၢအဖီၣ်တၢ်တဂၤန့ၣ် ဟီဂ့ၤဟီဝါအီၤ, တဘၣ်ဆိၣ်အီၤထုအီၤတဂ့ၤ. အဝဲန့ၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အတၢ်မ့ၢ်လဲၤလၢအအိၣ်န့ၣ် မ့ၢ်ကြၢးဒီးန့ၣ်, အတၢ်အဝဲန့ၣ်ကဆီတလဲအသး, အတၢ်မ့ၢ်တကြၢးဒီးန့ၣ် ကဟဲက့ၤဘၣ် ကဟဲက့ၤဒါက့ၤန့ၣ် နၤန့ၣ်ကဘၣ်ဆိၣ်ဂ့ၤခံသး, ဒီးပှၤလၢအမၤတၢ်သ့ၣ်တဖၣ်န့ၣ် အကျဲကတၢၢ်လီၤ. အဃိသတးန့ၣ်ဒီး တနၤမုၢ်တီၢ်ပူၤန့ၣ် တဘၣ်မံနီတတိာ်ဘၣ်, ဒီးဃီနာ်က့ တဘၣ်လီၤပံာ်, တဘၣ်ပျဲလီၤပံာ်ဃီဘၣ်, ပတုၤလၢမုၢ်ဝါထး အဝဲန့ၣ်န့ၣ် သုကန့ၢ်ဘၣ်က့ၤတၢ်ဘူးတၢ်လဲလၢသုမၤအီၤလီၤ. ယအဲၣ်ဒိးတဲပှၤလၢအဖီၣ်, ပှၤဖီၣ်သုဖိသုဝၤ ပှၤဖီၣ်သုပုၢ်သုဝဲၢ် ပှၤဖီၣ်သုဆွေသုမျိုးလီၤန့ၣ်, မၤအီၤကန့ၣ်န့ၣ်, အန့ၣ်ယဟ့ၣ်ကူၣ်သုတခါ, တၢ်လၢပလဲၤခီဖျိတၢ်မ့ၢ်တၢ်တီကျဲ, ပမုၢ်ပှၤပှၢ်မၤတ့ၢ်ဝဲလံတၢ်သ့ၣ်တဖၣ်န့ၣ်, လၢထီၣ်ပှဲၤထီၣ်သ့လီၤ. အဃိသတးန့ၣ် ယအဲၣ်ဒိးတဲပှၤလၢပှၤဖီၣ်သ့ၣ်တဖၣ်န့ၣ်, မ့ၢ်မတၤဖီၣ်မတၤဖီၣ်န့ၣ် သုမ့ၢ်သ့ၣ်ညါပှၤဖီၣ်, ကၠီၤသူတဂၤန့ၣ်, ကၠီၤဝါတဂၤန့ၣ်န့ၣ် မတၤဖီၣ်လဲၣ် မတၤဖီၣ်လဲၣ်န့ၣ် သုမ့ၢ်သ့ၣ်ညါဘၣ်လီၤ. ဒွဲၣ်လီၤဃီဟီ, အဝဲန့ၣ်တၢ်မ့ၢ်တၢ်တီလီၤ. ယအဲၣ်ဒိးတဲထဲလီၤတဲအါန့ၣ် အခီပညီတအိၣ်ဘၣ်. ခိၣ်နၢ်န့ၣ် နတဲနာ်က့ဒီး ထံဖိကီၢ်ဖိတဲဝဲလံ, ပှၤသုးမုၢ်သံၣ်ဘိတနီၤလၢ ပတဲဘၣ်တၢ်ဒီးအီၤန့ၣ် တဲဝဲဒၣ်ခိၣ်နၢ်န့ၣ် နတဲနာ်က့တမ့ၢ်အခွဲးအနၢ်အံၤသူဘၣ် တပာ်လုၢ်ပာ်ပှ့ၤပတၢ်ကတိၤဘၣ်. နာ်က့တလိၣ်ဘၣ် ခွ့ကလ့ပျ့ၢ်ဖိမထါဒ်န့ၣ်, တုၤလၢမုၢ်တနံၤထွံၣ်ဖိမ့ၢ်တထွံၣ်မိၢ်ပှၢ်နာ်က့န့ၣ် ကကဲဒၣ်တၢ်ဆၣ်ဒ်သိးသိးလီၤ. အဃိသတးန့ၣ်ဒီး ခိးကွၢ်ပတုလၢအကတၢၢ်, တၢ်လၢယအဲၣ်ဒိးတဲထဲလီၤ. သုကနၣ်မ့ၢ်မုာ်ဒီးမုာ်လီၤ, မ့ၢ်တမုာ်ဒီးဝံၤလီၤ. ပအဲၣ်ဒိးတဲကၢ်န့ၣ် နာ်က့လၢခံကတၢၢ် ယအဲၣ်ဒိးတဲထံဖိကီၢ်ဖိ လၢကစၢၢ်ကလိ လၢကစၢၢ်ကလိခဲလၢာ်ခဲဆ့ လၢခူလၢဝ့ၢ်, အဃိသတးန့ၣ်ဒီး ကၠီၣ်မဲာ်အီနါဆၢကတီၢ်ဘၣ်လံ. သုကဆူၣ်ပိာ်ဆူၣ်လၢအကစၢ် ဆူၣ်မီၤဆူၣ်လၢအကစၢ်လီၤ. သုမ့ၢ်ဆၢသၢလီၤ သုခိၣ်သုနၢ်အမၤအီၣ်လီၤအဆၣ်ကါဒုး ဒုးမ့ၢ်အီၣ်လဲၣ်, မၤသကိးတၢ်မ့ၢ်အီၣ်လဲၣ်, ဆါမူယံာ်ဆ့ဝါ, ဆါတၢ်မူၤတၢ်ဘှီး, အိးထီၣ်လၢပူၤ စၢၤပူၤထးပူၤ မၤသကိးတၢ်, မ့ၢ်အီၣ်လဲၣ်အီၣ်လၢအမါ, အဝဲအီၣ်လၢအဘျဲၣ်, မ့ၢ်အီၣ်လဲၣ်ဒုးအီၣ်ဃံ, ဒီးအဝဲ အဝဲ မ့ၢ်အီၣ်လဲၣ်ဟံးဝဲလၢအညၣ်ဘျီ လဲၤပှ့ၤတၢ်စုတၢ်ကဝဲၤလၢထံဂၤကီၢ်ဂၤ ဟဲက့ၤခးကဒါက့ၤ သံဂၤသုးမုၢ်သံၣ်ဘိ သံဂၤထံဖိကီၢ်ဖိ ပှၤပျုၢ်တၢ်မၤတၢ်န့ၣ် တၢ်နအိၣ်ဒီးနသုးမုၢ်သံၣ်ဘိ နအိၣ်ဒီးနထံဖိကီၢ်ဖိ နအိၣ်ဒီးနဟီၣ်ခိၣ်ကပံာ်ဒီး နကစၢ်မၤဒၣ်ဝဲသ့ဒီး နတၢ်ဃူတၢ်ဖိးမ့ၢ်အိၣ်ဒၣ် နတၢ်ဃူတၢ်ဖိးအဃိန့ၣ် နဘၣ်အါကိးနဒုၣ်ဒါလီၤ မၤသကိးလဲၣ်ဒုၣ်ဒါန့ၣ် ဒုၣ်ဒါ ထံဖိကီၢ်ဖိမၤကီဝဲဒၣ် မ့ၢ်လဲၤလၢ ယဒုးတၢ် ယမၤန့ၢ်တၢ်လီၢ်တၢ်ကျဲတတီၤတတီၤတီၤ, နမၤန့ၢ်တၢ်လီၢ်တၢ်ကျဲဖဲလဲၣ်မၤန့ၢ်ဂ့ၤဂ့ၤ, ထံဖိကီၢ်ဖိတနီၤန့ၣ် ကဲဝဲငတိငါအါလီၤ. ပှၤမ့ၢ်တဲသုန့ၣ်ကနၣ်သုန့ၣ် ပှၤမ့ၢ်တဲသုန့ၣ်ကနၣ်သုန့ၣ်, ကွၢ်လၢနခိၣ်နၢ်မၤတၢ်အံၤန့ၣ် ဆၢကတီၢ်ဘၣ်လံ. မ့ၢ်အီၣ်လဲၣ်လီၤပှီၢ်လၢမတၤအဃိလဲၣ်, မ့ၢ်အီၣ်လဲၣ်အသုးမုၢ်သံၣ်ဘိ သံတူၢ်ဘၣ်လၢလၢမတၤအဃိလဲၣ်, အထံဖိကီၢ်ဖိအဃိလီၤ. ပဝဲနာ်က့န့ၣ် တၢ်လၢပကြၢးကွၢ်လိလီၤ ပဘၣ်ကွၢ်လိလီၤ. မ့ၢ်တၢ်မ့ၢ်တၢ်တီကျဲန့ၣ် ဘၣ်ဆၢထၢၣ်ဒူဒူလီၤ. ယတဲထဲလီၤ. ယွၤဆိၣ်ဂ့ၤဘၣ်ပှၤကွၢ်တၢ်ဖိကိးဂၤဒဲး, အိၣ်ဆူၣ်အိၣ်ချ့ ဘၣ်မုာ်သးဖှံတၢ်ဘျုး.